လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ တၢ်စူၤစူၤတၢ်ကိၢ်ထီၣ်ကဒါက့ၤပှၤ ဘၣ်ကွၢ်လီၤတၢ်အိၣ်ဆူၣ်အိၣ်ချ့နီၤ. ဒီးယန့ၢ်ဘၣ်တၢ်ကစီၣ်တခါအံၤလၢ Top News Live န့ၣ် ဖဲလၢ 2 နၣ်ရံၣ်အပူၤကွံာ်လၢတနံၤညါအံၤ တၢ်ကစီၣ်ဘၣ်ဃးလၢ တဲမိနံၣ်ဒၣ် အတၢ်ကစီၣ်လၢ update ထီၣ်သး ပှၤဟဲပာ်ဖျါထီၣ်တၢ်အံၤန့ၣ် မ့ၢ်ဝဲဒၣ် ဖါတံၢ် အါချရံယၣ် ရံလတနၢ်ဖိ ယကွၢ်ဘၣ်ဒီးအဝဲတၢ်အိၣ်ဘှံးအိၣ်သါတချုးဘၣ် တၢ်ဖံးတၢ်မၤအါဒီးကစၢ် အက့ၢ်အဂီၤ မဲာ်သၣ်နၤဒ့ဒုးလီၤမွဲၤညီက့လီၤနီၤ. သနာ်က့ ဘၣ်ဆၣ်သနာ်က့ အ power spirit ဒၣ်တလီၤမၢ်ဘၣ်. အဝဲဟဲဒီးပာ်ဖျါထီၣ်ဝဲဒၣ်ကအံၤ တဲဝဲဒၣ်ဖဲလါထီၣ် 22 သီတလါညါအံၤ တၢ်လီၤပူၤအံၤ အခါခါအံၤန့ၣ် မ်ပှၤကိးဂၤဒဲးကသူၣ်ဖှံသးညီလူထံ ကလဲၤမၤဘူၣ်မၤဘါ ကဟးပှ့ၤန့ၢ်ပှၤသူၣ်က့သးပှၢ်ခိၣ်ဧါ, အဝဲန့ၣ်မ့ၢ်တၢ်ခွဲးတၢ်ယာ် ဘၣ်ဆၣ်သနာ်က့လၢ 22 သီန့ၣ် အဝဲဒၣ်မၢလီၤပာ်ဝဲဒၣ်ပှၤမၤတၢ်ကစီၣ်သန့ခဲလၢာ်ခဲဆ့လၢကီၢ်ကၠီၣ်တဲၣ်ပူၤန့ၣ် လဲၤဒီးမၤတၢ်ကစီၣ် လၢပကပာ်ဖျါထီၣ်ဒီးပကဖီၣ်ဝဲဒၣ်ပှၤခံဂၤ လၢအအိၣ်လၢချံအပူၤ အိၣ်လၢချံအပူၤလၢ မုၢ်ဂဲၤဒိတဂၤအတၢ်သံအဂ့ၢ်န့ၣ် ဘၣ်မတၤဒ်လဲၣ် ပှၤအိၣ်ယဲၢ်ဂၤမ့ၢ်ဧါ, မၤဝဲဒၣ်ခံဂၤလဲၣ် အဝဲသၢဂၤန့ၣ် တဘၣ်ဝဲတၢ်ဆၢတဲာ်တၢ်ကမၣ်ဒံးဘၣ်. ဖါတံၢ်အါချရံယၣ်စံးဝဲဒၣ်ဒ်အံၤ, ပဘၣ်အိၣ်ခိးတုၤလၢ 23 သီလါမ့ၤ နူထဘူရံအစံၣ်ညီၣ်ကွီၢ်ဆၢတဲာ်ဝံၤန့ၣ် တၢ်ကလဲၤဟံးန့ၢ်ဝဲဒၣ်တၢ်စံၣ်ညီၣ်ခဲလၢာ်ခဲဆ့, ဒီးဖဲန့ၣ် ပှၤမၤတၢ်ကမၣ်ကအါထီၣ်ကဒီးဝဲဒၣ် ပှၤခံဂၤလၢ 22 သီလၢ အဝဲဒၣ်ကဟ့ၣ်ဝဲတၢ်ကမၣ်န့ၣ် ကိးဝဲဒၣ်လၢ ความผิดทางอาญา อาญา ခီပညီတၢ်မၤတၢ်စုဆူၣ်ခီၣ်တကး တမ့ၢ်ထဲ ခံဂၤန့ၣ် တမ့ၢ်တၢ်ကမၣ်တဂၤတခါမ့ၢ်ဘၣ် တဲဝဲဒၣ်, တဂၤန့ၣ် တၢ်ကမၣ်အိၣ်လွံၢ်ခါယဲၢ်ခါညါ, အဝဲဒၣ်န့ၣ် ဖါတံၢ်အါချရံယၣ်ပာ်ဖျါထီၣ်ဝဲဒၣ်, အဝဲတဒူၣ်န့ၣ် အိၣ်ဒံးလၢတၢ်စၢဃာ် လၢတၢ်ကမၣ်တဘၣ်တၢ်စံၣ်ညီၣ်အီၤဒံးဘၣ်အဃိသတး သးတဲတမုာ်ဒံးဘၣ်, သးကတဲဆိလၢပှၤလၢတၢ်တတၢၢ်အီၤဘၣ်ခံဂၤန့ၣ်လီၤ. အခီၣ်ထံးပှၤဆိကမိၣ်လၢကပူၤဖျဲးမ့ၢ်ဧါ တၢ်ခံဂၤန့ၣ်, ဟး အဝဲဒၣ်တၢ်ကမၣ်တပာ်ဘၣ်, မ့ၢ်ဝဲသ့ၣ်အဝဲဘျးဝဲဒၣ်တၢ်ကမၣ် တဂၤန့ၣ် လွံၢ်ထံၣ်ကတၢၢ်လီၤ. အဝဲန့ၣ်ဒုး ဆိကမိၣ်သးလၢကပူၤဖျဲးဂီၢ်ဒုးတအိၣ်ဘၣ်, ဘၣ်လီၤဒီးလီၤဆီဒီး ဘၣ်လီၤလၢဃိာ်ပူၤဒီးလီၤဆီ, အဝဲဒၣ်န့ၣ် ဖါတံၢ်အါချရံယၣ်မၢလီၤဃာ်ဝဲပှၤမၤတၢ်ကစီၣ် ဒီးပှၤတဂၤလၢအလဲၤပာ်ဖျါထီၣ်လဲၤဟံးန့ၢ်ဝဲဒၣ်တၢ်အုၣ်သးခဲလၢာ်ခဲဆ့ဒီး ကၠီထီၣ်ဝဲဒၣ်လဲၤဟ့ၣ်ဝဲ DSI န့ၣ် မ့ၢ်မတၤတဂၤလဲၣ်နီၤ ပကဟဲကွၢ်ဒီးအဂ့ၢ်အကျိၤ OK မ့မ့ၢ်ဒ်န့ၣ်န့ၣ် တၢ်ဂ့ၢ်တၢ်ကျိၤတၢ်ကမၣ်လၢ DSI ထံၣ်ဝဲဒၣ်လၢကြၢးတၢၢ်လံ ကြၢးဖီၣ်လံ ကြၢးဟ့ၣ်တၢ်ကမၣ်လၢ အဝဲတၢ်စုဆူၣ်ခီၣ်တကး တၢ်လံၣ်မူလံၣ်မၢ်အသနၢၣ်န့ၣ် သ့လံန့ၣ် ဘၣ်မတၤဒ်လဲၣ်နီၤ ပှၤတၢ်ပိာ်မုၣ်တဂၤ အဝဲတံၤသကိးမုၣ်မ့ၢ်ဝဲဒၣ်ကတံးလၢအအိၣ်လၢ တဲမိကပၤထီဘိတဘိယူၢ်ဃီ ဃုန့ၢ်တဲမိအတၢ်မၤဒီးဆဲးဖိ ဒီးသမံသမိးတၢ်ဘူးတၢ်လဲသ့ၣ်တဖၣ် အပှၤတဂၤန့ၣ်လီၤ ကတံးတဂၤဃီလၢ အဝဲဒၣ် ပတဲယလဲၣ် တဲမိလုၢ်ကွၢ်ဖိန့ၢ်က့ၤအဖိဒီးဆှၢအီၤကိးဝဲဒၣ်လၢဖိဖိဒီး သိၣ်လိအီၤလၢ homework ထီဘိတဘိယူၢ်ဃီတဂၤန့ၣ် အဝဲဒၣ်တၢ်ကမၣ်ကဲထီၣ်ထံကီၢ်န့ၣ် အဝဲဆဲးဖိအိၣ်ဝဲဒၣ်ပှၤမံၤလၢ ဘိ TK တဂၤနီၤ. တၢ်လၢဘိ TK မ့ၢ်မတၤတဂၤလဲၣ်နီၤ, မ့ၢ်ပှၤတဂၤလၢအဝဲမၤတၢ်လၢသးစၢ်ကရၢစ့ၢ်ကီး မ့ၢ်ပှၤတဂၤလၢအဝဲမၤတၢ်လၢတၢ်အိၣ်ဖှိၣ်လၢဝ့ၢ်ဘီကီးပူၤတဖု ကျဲးစၢးမၤစၢၤက့ၤပှၤလီၤရၢၢ်လီၤစၢၤ ကျဲးစၢးမၤစၢၤက့ၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ် ထုးဃီၤကိးဃီၤကွဲဃီၤဝဲဒၣ်လၢ တၢ်ဘူၣ်တၢ်ဘါလီၢ်. ကနၣ်မ့ၢ်ထံန့ၣ်ဒီပုၢ်ဝဲၢ် အခီၣ်ထံးပှၤဒူအီၤ ပှၤဆိၣ်အီၤလၢ media ပူၤတခီလီၤဘၣ်. အဝဲဒၣ်န့ၣ် အတၢ်ကမၣ်တအိၣ်နီတမံၤဘၣ်. အိၣ်ဒၣ်တၢ်ကဲထီၣ်သးဝံၤန့ၣ် ကတံးမၢလဲၤကၠိအီၤဒီး အဝဲလဲၤကၠိဝဲဒၣ်လၢကါ, ဒီးဖဲဒိးထီၣ်ကါအခါန့ၣ် ကတံးတဲပၠးအီၤတၢ်မ့ၢ်တၢ်တီခဲလၢာ်ခဲဆ့လၢအကဲထီၣ်သး အဝဲသံကွၢ်ဝဲဒီး တၢ်တဲပၠးအီၤခဲလၢာ်ခဲဆ့ တတီၤဖဲန့ၣ်တတီၤဖဲန့ၣ် ဒီးတကးဒံးဘၣ်တၢ်ဂီၤ တဘ့ၣ်ဒီးတဘ့ၣ်န့ၣ် ပှၤလဲၤသူၣ်ထီၣ်ဝဲဒၣ်တၢ်အုၣ်သးလၢအကဘျံးကဘျၣ်ဟ့ၣ်လီၤဝဲဒၣ်ပၢၤကီၢ်သ့ၣ်တဖၣ် လၢနိထၣ်ဘူရံန့ၣ် တမ့ၢ်တၢ်မ့ၢ်တၢ်တီဘၣ်. လဲၤဃီၤဝဲလၢ ရှဲဖးဒိၣ်ပူၤဒီးလၢ program computer န့ၣ် အဝဲသူၣ်ထီၣ်ဝဲတၢ်ဂီၤသ့ၣ်တဖၣ်လၢတၢ်ဆၢကတီၢ်သ့ၣ်တဖၣ်လၢအကမၣ် အဃိသတးန့ၣ် ဘိထံခ့ ကၠီထီၣ်ဝဲဒၣ်တၢ်အုၣ်သးဒီးလဲၤဟ့ၣ်ဝဲ DSI ဖဲလါထီၣ် 8 သီ တၢ်လါခါအံၤလၢအပူၤကွံာ်န့ၣ်, ဒီးအဆရံယၣ်စံးကဒီးဝဲဒၣ်ဒ်အံၤ, တဲဝဲဒၣ် ပကဘၣ်ဖီၣ်ပှၤကညီတဘျုးဂၤညါန့ၣ်လီၤ. ခီတုၤလၢ တၢ်စံၣ်ညီၣ်ဆၢတဲာ်ဖဲ 23 သီလါမ့ၤဝံၤအလီၢ်ခံ, ဘၣ်ဆၣ်သနာ်က့ခါအံၤန့ၣ် ဖဲ 22 သီလါအ့ဖြ့ၣ် ပကဖီၣ်ဆိဝဲဒၣ်ခံဂၤ, အိၣ်တီၢ်က့ၤလၢ 23 သီလါမ့ၤဝံၤအလီၢ်ခံန့ၣ် ပကဖီၣ်ဝဲဒၣ်ပၢၤကီၢ်ခိၣ်သ့ၣ်တဖၣ်, ဒီးပှၤဘၣ်ထွဲဘၣ်ဃးပှၤလၢချံပူၤသ့ၣ်တဖၣ် တဘျုးဂၤညါန့ၣ်လီၤ. အဝဲဒၣ်န့ၣ် မ့ၢ်ဝဲဒၣ် အဆရံယၣ်အတၢ်ပာ်ဖျါ ဒီးစံးဝဲဒၣ် ပထံပကီၢ်ဒီးပတၢ်ထ့သိးတုၤသိး ပမ့ၢ်တဂုာ်ကျဲးစၢးမၤတမီၢ်အံၤဘၣ်န့ၣ် ပတဒိးန့ၢ်ဘၣ် တဲဝဲဒၣ်ဒ်န့ၣ်နီၤ. ကမ့ၢ်ဝဲဒၣ်တၢ်မူးတၢ်ရၢ်လၢအကဲဝဲဒၣ်တၢ်ဒိတၢ်တဲာ်တခါ, ဆရံယၣ်တဲဝဲ, ဒီးအဂၤတမံၤဒီးန့ၣ် ပှၤလၢအယီၢ်တံၢ် ယီၢ်ဘၢသးဒီးဆိၣ်သးထုသးပာ်ဆံးသးလၢ media အပူၤသ့ၣ်အဖီခိၣ်သ့ၣ်တဖၣ်န့ၣ် သးတပာ်တ့ၢ်ဘၣ်, သးဟံးအတၢ်ကမၣ်ခဲလၢာ်လီၤ. ဘၣ်မနုၤလဲၣ် သးလီၤဘှံးဒိၣ်မးလၢတၢ်ဂ့ၢ်တဘျုးမံၤအဖီခိၣ်န့ၣ်လီၤ. အဝဲန့ၣ် ကမၤပာ်စၢၤဝဲဒၣ်ခံဂၤ, ကဖီၣ်ထၢနုာ်လၢဃိာ်ပူၤပာ်စၢၤခံဂၤ, ဒီးဖဲတၢ်စံၣ်ညီၣ်ဝံၤပှၤသၢဂၤ အတၢ်ကမၣ်လၢအိၣ်လၢချံပူၤမ့ၢ်ဧါ, လၢဘၣ်တၢ်တၢၣ်အီၤန့ၣ် တၢ်စံၣ်ညီၣ်တဲအီၤဖဲလါမ့ၤ 23 သီမ့ၢ်ဝံၤန့ၣ် ကအါထီၣ်ကဒီးဝဲဖဲန့ၣ်, ဒီးပၢၤကီၢ်ခိၣ်အဒိၣ်ထဲလဲၣ် ပာ်တ့ၢ်နီတဂၤဘၣ်, ပာ်တ့ၢ်လၢလီၢ်ခံနီတဂၤဘၣ်. အဝဲမ့ၢ်ပှၤတဂၤလၢအဂုာ်ကျဲးစၢးတူၢ်ဆါအသးလၢနဃုဘၣ်အီၤကီဒိၣ်မး ဒီးတီဒီးအမူအဒါ လၢတၢ်မၤစၢၤက့ၤပှၤလၢအဘၣ်တၢ်ဆီၣ်တံၢ်မၤနၢၤဒီး တဒိးန့ၢ်ဘၣ်တၢ်ထံသီတုၤသီဘၣ်အခိၣ်တဂၤ ကတဲမၤပှဲၤန့ၣ်လီၤ ဒီပုၢ်ဝဲၢ်နီၤ. အဝဲဒၣ်မ့ၢ် update တဲမုၢ်နံၣ်ဒၣ်အတၢ်မူးတၢ်ရၢ်, စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.